ဟါလၢအဂ့ၤ, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလီၤ. မ့ၢ်ဒၣ်ကစၢ်ယွၤအဘျုးအဖှိၣ်အဃိ, တနံၤညါအံၤ ပချုးန့ၢ်ဘၣ်ဝဲဒၣ် ပမိၢ်ကၠိစီဆှံအမုၢ်နံၤ, ဒီးပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢပကဘၣ်ဟဲရ့လိာ်ပသးဒီး တၢ်အိၣ်ဖှိၣ်တဖုအံၤအဃိသတးဒီး ပစံးဘျုးဆိကစၢ်ယွၤလီၤ. ဒီးတကးဒံးဘၣ် စံးဘျုးဘၣ်စ့ၢ်ကီး ခိၣ်နၢ်သရၣ်သရၣ်မုၣ်လၢ ဟ့ၣ်ယၤတၢ်ခွဲးတၢ်ယာ်လၢတနံၤညါအံၤ ယကဟဲဒီးဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤအကလုၢ်ကထါအဃိသတးဒီး စံးဘျုးဘၣ်စ့ၢ်ကီးလီၤ. တနံၤညါအံၤ ပကမၤလိသကိးဝဲဒၣ်တၢ်ဂ့ၢ်န့ၣ် ယဃုထၢပာ်ဝဲဒၣ် တၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ် ဟါစဲတၢ်အၢ ဒီးကဲဝဲဒၣ်ပှၤကူၣ်သ့. တၢ်ကစီၣ်ဒ်တမ့ၢ်တၢ်ကစီၣ်ဘၣ်, မ့ၢ်ဒၣ်ဖုသရၣ်ဒိၣ် တီဂ့ၤအတၢ်ကစီၣ်လီၤ. ဘၣ်ဆၣ်ယကွၢ်ဒီးယတပီကၢ်ဒီး ယကဟဲဒီးဟ့ၣ်ဂံၢ်ဘါက့ၤလီၤ. ဒ်မုၢ်ကပပဒ့မုၣ် သရၣ်မုၣ်ဖးဖျါထီၣ်ဝဲဒၣ် လံာ်စီဆှံလၢအမ့ၢ်ဝဲဒၣ် လံာ်ယိၤဘးအဆၢဖးဒိၣ် 28 ဒီးအဆၢဖိ 28, ဒီးစံးဘၣ်ပှၤကညီ, ကွၢ်ကွၢ်, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့, ဒီးတၢ်ဟးထီၣ်ကွံာ်လၢတၢ်အၢန့ၣ် မ့ၢ်တၢ်ကူၣ်တၢ်ဆးလီၤ. ဖဲလံာ်စီဆှံတတီၤအံၤန့ၣ် ပကထံၣ်ဘၣ်ဝဲဒၣ်တၢ်ကတိၤဖိလွံၢ်ဖျၢၣ်, တၢ်ကတိၤတၢတဖျၢၣ်န့ၣ် မ့ၢ်ဝဲဒၣ်တၢ်ပျံၤယွၤ, ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်ကူၣ်သ့, ဒီးတၢဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် တၢ်ဟးထီၣ်ကွံာ်လၢတၢ်အၢ, ဒီးလွံၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်ကူၣ်တၢ်ဆးန့ၣ်လီၤ. လၢပအိၣ်မူလၢဟီၣ်ခိၣ်အံၤ တၢ်ကူၣ်သ့ဒီးတၢ်ကူၣ်တၢ်ဆးသ့ၣ်တဖၣ် မ့ၢ်တအိၣ်ဘၣ်န့ၣ် ပတၢ်အိၣ်မူန့ၣ် ကဲထီၣ်ဝဲဒၣ် ပှၤလၢအမၤနၢၤတၢ်တသ့ဘၣ်. အဃိသတးဒီး တၢ်ကူၣ်သ့န့ၣ် မ့ၢ်ဝဲဒၣ်တၢ်လၢအဟဲခီဖျိလၢယွၤ, ဒီးမ့မ့ၢ်တခီတၢ်ကူၣ်တၢ်ဆးန့ၣ် မ့ၢ်ဝဲဒၣ်ဟဲခီဖျိသးလၢ ပဝဲဒၣ်ပပှၤကညီအတၢ်ဆိကမိၣ်အတၢ်မၤန့ၣ်လီၤ. အဃိသတးဒီး တၢ်ကူၣ်သ့န့ၣ်မ့ၢ်ဝဲဒၣ်တၢ်ပျံၤယွၤ, တၢ်သ့ၣ်ညါယွၤလၢပကျဲကိးဘိဒဲး, တၢ်အိၣ်မူ ဒ်တၢ်ဘၣ်ယွၤအသးန့ၣ်လီၤ. လၢပှၤကညီအပူၤန့ၣ် တၢ်သ့ၣ်ညါတၢ်ဂ့ၤဒီးတၢ်အၢန့ၣ် အိၣ်ဝဲဒၣ်ကိးဂၤဒဲးစ့ၢ်ကီးန့ၣ်လီၤ. အဃိသတးဒီး ပှၤလၢအအိၣ်ဒီးတၢ်ပျံၤယွၤန့ၣ် အိၣ်ဒီးတၢ်ကူၣ်တၢ်ဆးတဖၣ်, ဒီးမ့ၢ်ဝဲဒၣ်ပှၤလၢအဟးဆှဲးတၢ်အၢသ့ၣ်တဖၣ်န့ၣ်လီၤ. မ့မ့ၢ်ဝဲဒၣ်ပှၤလၢအအိၣ်ဒၣ်ထဲဒီးတၢ်ကူၣ်တၢ်ဆးဒီး တၢ်ပျံၤယွၤမ့ၢ်တအိၣ်ဘၣ်န့ၣ် ကမ့ၢ်ဝဲဒၣ်ပှၤလၢအတဟးဆှဲးဝဲဒၣ်တၢ်အၢသ့ၣ်တဖၣ်န့ၣ်လီၤ. ပှၤလၢအမၤတၢ်အၢန့ၣ် ကကူးဘၣ်က့ၤဝဲဒၣ်တၢ်အၢန့ၣ်လီၤ. အဃိသတးဒီးတနံၤညါအံၤ လၢတၢ်ဂ့ၢ်အတၢ်ပာ်ဖျါအပူၤန့ၣ် ပကမၤလိသကိးဝဲဒၣ်တၢ်နီၤဖးဖိယဲၢ်ဘီန့ၣ်လီၤ. တၢ်နီၤဖးတၢတဘီန့ၣ် ဟးဆှဲးတၢ်အၢဖဲတၢ်လ့ပစီအခါ လၢလံာ် 1 မိၤၡ့ အဆၢဖးဒိၣ် 39 အဆၢဖိ 7, ဒီးတၢ်မၤအသးလၢတၢ်တဖၣ်န့ၣ်အလီၢ်ခံ အကစၢ်အမါတဂၤဒိထီၣ်အမဲာ်လၢစီၤယိၤသးအအိၣ်, ဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးတတီၤ လံာ် 1 မိၤၡ့ အဆၢဖးဒိၣ် 39 အဆၢဖိ 9 ခး, ဒီးယကမၤတၢ်အၢတၢ်တီအဒိၣ်အယိာ်တမံၤအံၤဒီး မၤကမၣ်ဘၣ်ယွၤဒ်လဲၣ်. တၢ်ဒိအတဲာ်ဘၣ်ဃးဝဲဒၣ်တၢ်ဟးဆှဲးတၢ်အၢဖဲတၢ်လ့ပစီအခါန့ၣ် မ့ၢ်ဝဲဒၣ်စီၤယိၤသးအတၢ်အိၣ်မူန့ၣ်လီၤ. စီၤယိၤသးအတၢ်အိၣ်မူန့ၣ် ပမၤလိဘၣ်လၢပဖိသၣ်လံၤလံၤအဃိသတးဒီး လၢပဂီၢ်န့ၣ် မၤသးဒ်သိးညီနုၢ်ဘၣ်စ့ၢ်ကီးပှၤလံ. အဃိသတးဒီး ဘၣ်ဆၣ်ဖဲတၢ်လ့ပစီဟဲဘၣ်ပှၤအခါန့ၣ် ပပိာ်ထွဲအခံ ဒီးပမၤဝဲဒၣ်အဂီၢ်န့ၣ် မ့ၢ်ဒၣ်တၢ်ညီကဒၣ်လီၤ. အဃိသတးဒီး လၢပဝဲပှၤသးစၢ်သ့ၣ်တဖၣ်နီၤ ခဲအံၤ တချုးလၢပတံၤသကိးသ့ၣ်တဖၣ်တဲပှၤလၢလဲၤအီသံးဧါန့ၣ် တချုးအဝဲသ့ၣ်တဲဆိပာ်ပှၤန့ၣ် ဝဲပသးပူၤန့ၣ် ပအဲၣ်ဒိးလဲၤအီပာ်စၢၤလံ. အဃိသတးဒီး ပဘၣ်ပလီၢ်စ့ၢ်ကီးပသးလီၤ. တၢ်ဒိဖိဝဲတခါ ပှၤသးစၢ်ဝဲဒၣ်တဂၤ, ပှၤသးစၢ်တဂၤန့ၣ် သးအိၣ်ဘၣ်ဝဲပိာ်မုၣ်တဂၤဒီး ပာ်အဲၣ်တီလိာ်သးလၢတၢ်ပိာ်မုၣ်တဂၤ, ဒီးဖဲန့ၣ်လဲၤတဲဘၣ်ဝဲဒၣ်အတံၤသကိး, တံၤသကိးဧၢ, ဖါတၢ်ပိာ်မုၣ်ဃ့မံဃုာ်ဖါလၢဟီၣ်တဲာ်, အဃိန့ၣ် အတံၤသကိးန့ၣ်အတၢ်တဲအီၤ, နဂ့ၢ်လိာ်ဧါ, အဝဲန့ၣ်တဲဝဲဒၣ်, ယချုးန့ၣ်အဃိဒီး, ယလဲၤမၤဂၤဟီၣ်တဲာ်ဘိၣ်က့ၣ်လီၤ. ယလဲၤခီအီၤစိန့ၣ်လီၤ. ပမ့ၢ်ဘၣ်ကွၢ်နီၤ လၢမုၢ်မဆါတနံၤအံၤ ပဝဲပှၤကညီသ့ၣ်တဖၣ်အသးပူၤန့ၣ် တၢ်ပျံၤယွၤန့ၣ်တအိၣ်ဘၣ်. ဒီးတၢ်မၤတၢ်အၢတၢ်သီလၢယွၤအမဲာ်ညါန့ၣ် ပတပာ်ဝဲဒၣ်လၢတၢ်နီတမံၤဘၣ်. တၢ်လ့ပစီန့ၣ် ပဝဲပပာ်ဒၣ်ဒ်တၢ်ခွဲးတၢ်ယာ်တခါဒၣ်လဲာ်န့ၣ်လီၤ. တၢ်အၢလၢပဝဲပကူးဘၣ်ဝဲဒၣ်တဘျီဃီန့ၣ် တၢ်ပာ်လုၢ်ပာ်ပှ့ၤလီၤစှၤကဒဲ, တၢ်ပာ်လုၢ်ပာ်ပှ့ၤလီၤပသးကဒဲကဒဲန့ၣ် ဆံးလီၤစှၤလီၤဝဲစ့ၢ်ကီးန့ၣ်လီၤ. အဃိသတးဒီး တၢ်ပာ်လုၢ်ပာ်ပှ့ၤလီၤသးန့ၣ် တအိၣ်လၢၤဘၣ်. မူခိၣ်လၢပှၤသးစၢ်တဂၤန့ၣ် အဲၣ်ဘၣ်ပှၤပိာ်မုၣ်ဧါ ဘၣ်ဆၣ်နာ်က့ လၢအတၢ်မၤ တၢ်ဂ့ၢ်အတၢ်မၤသးဒ်န့ၣ်အဃိသတးဒီး အတၢ်ပာ်လုၢ်ပာ်ပှ့ၤဝဲပှၤပိာ်မုၣ်လၢအအဲၣ်တဂၤစ့ၢ်ကီးန့ၣ် တအိၣ်လၢၤလၢအသးပူၤဘၣ်. အဃိသတးဒီး လၢပကမၤတၢ်ဒဲးဘးအဂီၢ်န့ၣ် ကျိာ်အါန့ၣ် ကျိၣ်စ့န့ၣ် ကလၢာ်လၢပဂီၢ်ဆံးအါလဲၣ်ဆံးအါလဲၣ်န့ၣ် ပတဆိကမိၣ်လၢၤဘၣ်. လၢကျဲဒ်အံၤအဃိန့ၣ် တၢ်အိၣ်မူ အလုၢ်အပှ့ၤန့ၣ် ဖီၣ်လီၤယာ်လီၤဝဲ တ့စ့ၢ်ကီးန့ၣ်လီၤ. လၢတၢ်လ့ပစီဘၣ်ပှၤလၢကျဲအါဘိ, ဘၣ်ပှၤလၢကိးမုၢ်နံၤကိးမုၢ်နၤဒဲးစ့ၢ်ကီးန့ၣ်လီၤ. အဃိသတးဒီး ပကဟးဆှဲးဝဲဒၣ်တၢ်အၢဖဲတၢ်လ့ပစီဘၣ်ပှၤဒီး ဘၣ်ပှၤအခါ, ဒီးပကကဲထီၣ်ဝဲဒၣ် ပှၤလၢအကူၣ်တၢ်သ့သ့ၣ်တဖၣ်န့ၣ်တက့ၢ်. တၢ်နီၤဖးဖိခံဘီတဘီ, ဟးဆှဲးတၢ်အၢဖဲတၢ်တူၢ်ဘၣ်ခီၣ်ဘၣ်အကတီၢ် လၢလံာ်ယိၤဘးအဆၢဖးဒိၣ် 2 ဆၢဖိ 10 ဒီးစံးဆၢအီၤ, နကတိၤတၢ်ဒ်ပှၤဟးဂီၤမုၣ်ဖိတဂၤ ကတိၤတၢ်အသိးန့ၣ်လီၤ. ပဒိးန့ၢ်မးတၢ်ဂ့ၤလၢယွၤအစုပူၤဒီး, ပဒိးန့ၢ်မးတၢ်ဂ့ၤလၢယွၤအစုပူၤဒီး ပတဒိးန့ၢ်ဘၣ်တၢ်အၢဘၣ်. လၢတၢ်အံၤခဲလၢာ်အပူၤန့ၣ် စီၤယိၤဘးန့ၣ် တမၤဘၣ်ဝဲတၢ်ဒဲးဘးလၢအထးခိၣ်ဘၣ်. လံာ်စီဆှံတတီၤအံၤအုၣ်အသးလၢ စီၤယိၤဘးန့ၣ် မ့ၢ်ပှၤလၢအလၢအပှဲၤ, ဒီးမ့ၢ်ပှၤလၢအတီအလိၤ, ဒီးပှၤလၢအပျံၤယွၤ, ဒီးမ့ၢ်ပှၤလၢအဟးဆှဲးဝဲဒၣ်တၢ်အၢတဂၤန့ၣ်လီၤ. စီၤယိၤဘးဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဖိတၢ်လံၤလီၤမၢ်, ဖိမုၣ်ဖိခွါသ့ၣ်တဖၣ်လီၤမၢ်, တုၤဒၣ်လဲာ်အဝဲဘၣ်တူၢ်ဘၣ်ဝဲဒၣ်တၢ်ဆူးတၢ်ဆါနးနးကလဲာ်စ့ၢ်ကီးန့ၣ်လီၤ. အမါဒၣ်လဲာ်န့ၣ် အတၢ်စံးအီၤ, နဟံးဃာ်ဒ်နသးအမ့ၢ်အတီအလၢအပှဲၤဒံဧါ, ဆိၣ်ယွၤဒီးသံတက့ၢ်. စီၤယိၤဘးကွၢ်ဆၢၣ်မဲာ်ဝဲဒၣ် တၢ်နးတၢ်ဖှီၣ်, တၢ်တူၢ်ဘၣ်ခီၣ်ဘၣ် ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် စီၤယိၤဘးန့ၣ် လၢအထးခိၣ်န့ၣ် တမၤဘၣ်ဝဲတၢ်ဒဲးဘးဘၣ်. ပထံၣ်ဘၣ်လၢစီၤယိၤဘးဟးဆှဲးဝဲဒၣ်တၢ်အၢဖဲ တၢ်တူၢ်ဘၣ်ခီၣ်ဘၣ်အကတီၢ်န့ၣ်လီၤ. တၢ်ဘါထီၣ်ယွၤ တၢ်စံးထီၣ်ပတြၢၤယွၤန့ၣ် ဖဲလၢပဝဲသ့ၣ်တဖၣ်ပဘၣ်မူဘၣ်ခိၣ်အကတီၢ်န့ၣ် ပဝဲပဂီၢ်န့ၣ် မ့ၢ်ဒၣ်တၢ်ညီလီၤ. ဘၣ်ဆၣ်ပဘၣ်ကီဘၣ်ခဲအဆၢကတီၢ်ဒီး ပကဘၣ်စံးထီၣ်ပတြၢၤယွၤ ပကဘၣ်မၤလၤမၤကပီၤယွၤဒီး တမ့ၢ်ဒၣ်တၢ်ညီဘၣ်. ဒ်န့ၣ်အသိးဒီး ဖဲပဘၣ်မူဘၣ်ခိၣ်အကတီၢ်န့ၣ် ပဟံၣ်ဖိဃီဖိ ကဒဲကဒဲန့ၣ် ပအဲၣ်လိာ်ပသးန့ၣ် မ့ၢ်ဒၣ်တၢ်ညီစ့ၢ်ကီးလီၤ. ဘၣ်ဆၣ် တၢ်ကီတၢ်ခဲမ့ၢ်ဟဲအိၣ်ထီၣ်ဘၣ်ဖုးလၢပဟံၣ်ဖိဃီဖိအပူၤ တမံၤမံၤန့ၣ် တၢ်လၢပအဲၣ်လိာ်ပသး ပဝံသးစူၤလိာ်ပသးသ့ၣ်တဖၣ်န့ၣ် ဟါမၢ်ကွံာ်စ့ၢ်ကီး ဆံးလီၤစှၤလီၤစ့ၢ်ကီးန့ၣ်လီၤ. အဃိ ဖဲပဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ တၢ်ဘၣ်တၢ်တူၢ်ဘၣ်တၢ်နးတၢ်ဖှီၣ်အဆၢကတီၢ်န့ၣ် ပကဘၣ်ပာ်သူၣ်ပာ်သး ဒီးသ့ၣ်ညါလၢယွၤန့ၣ်နာ်ဝဲပှၤလီၤ. ပကဘၣ်ပာ်ဆူၣ်ထီၣ်ပသးလၢယွၤအပူၤ, ဒီးသ့ၣ်ညါယွၤလၢ တၢ်လဲၤခီဖျိသ့ၣ်တဖၣ်အံၤ ပကလဲၤခီဖျိအီၤမၤနၢၤကွံာ်လၢ တၢ်နာ်တၢ်မုၢ်လၢ်လၢယွၤအဂံၢ်အဘါတဘျီဘၣ်တဘျီဘၣ် တဘျီဘၣ်တဘျီစ့ၢ်ကီးန့ၣ်လီၤ. ပမ့ၢ်တမၤတၢ်အၢဖဲ ပဘၣ်ကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်အကတီၢ်န့ၣ် တၢ်မၤနၢၤဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ် မ့ၢ်ဒၣ်ပဂီၢ်ထီဘိန့ၣ်လီၤ. တၢ်နီၤဖးဖိသၢဘီတဘီ, ဟးဆှဲးတၢ်အၢ ဖဲနဂံၢ်ဆူၣ်ဘါဆူၣ်အကတီၢ်, လံာ်စံၣ်ညီၣ်ဃီၣ်အဆၢဖးဒိၣ် 14 ဆၢဖိ 1, ဒီးစီၤၡံၣ်ၡိၣ် လဲၤထီၣ်ဆူတံမနါဒီး ထံၣ်ပိာ်မုၣ်တဂၤလၢ တံမနါအပူၤ လၢပှၤဖလ့ၡသးဖိ အဖိမုၣ်အကျါလီၤ. အသီတတီၤ လံာ်စံၣ်ညီၣ်ဃီၣ် ဆၢဖးဒိၣ် 16 ဆၢဖိ 1, ဒီးစီၤၡံၣ်ၡိၣ် လဲၤဝဲဆူကၤစၣ်, ဒီးထံၣ်ဘၣ်ဝဲဒၣ် ပှၤဃဲသဲမံၤဖိတဂၤ, ဖဲန့ၣ်ဒီး လဲၤနုာ်ဆူအအိၣ်လီၤ. အကတၢၢ်တဘီန့ၣ် အကတၢၢ်တတီၤန့ၣ် လံာ်စံၣ်ညီၣ်ဃီၣ် ဆၢဖးဒိၣ် 16 ဆၢဖိ 4, လၢတၢ်န့ၣ်တဖၣ်အလီၢ်ခံ တၢ်မၤအသး လၢအအဲၣ်ပိာ်မုၣ်တဂၤလၢကစၢၢ်ကဆူး စိၤရ့အပူၤဒီး အမံၤမ့ၢ်ဝဲဒၣ် နီၢ်တလံလါလီၤ. လံာ်စီဆှံအဆၢသ့ၣ်တဖၣ်အံၤပာ်ဖျါထီၣ်ဝဲဒၣ်လၢ စီၤၡံၣ်ၡိၣ်န့ၣ် အတၢ်မၤအါဝဲဒၣ်လၢယွၤအမဲာ်ညါန့ၣ်လီၤ. စီၤၡံၣ်ၡိၣ်န့ၣ် အိၣ်ဝဲဒၣ် အိၣ်ဒီးတၢ်ဂံၢ်တၢ်ဘါ အဂံၢ်ဆူၣ်ဘါဆူၣ် တုၤဒၣ်လဲာ်အဝဲန့ၣ် မၤသံဝဲဒၣ်ပှၤဂၤ 1000 လၢကသ့ၣ်အခးဃံန့ၣ်လီၤ. ဘၣ်ဆၣ် စီၤၡံၣ်ၡိၣ်န့ၣ် တပာ်လုၢ်ပာ်ပှ့ၤဝဲအဂံၢ်ဘါဘၣ်, ဒီး အဝဲန့ၣ် ဘၣ်ဒီသဒၢဝဲဒၣ်ပှၤအံၣ်စရ့လးဖိအဂီၢ်ဘၣ်ဆၣ် တဒီသဒၢဒီး တဒီသဒၢစ့ၢ်ကီးဝဲဘၣ်. အဝဲပာ်ထီၣ်ထီအတၢ်, ဒီး အဝဲန့ၣ် လဲၤဂဲၤလိာ်ကွဲဝဲဒၣ်လၢဒုၣ်ဒါစ့ၢ်ကီးန့ၣ်လီၤ. လၢတၢ်လုၢ်အသးတၢ်မၤအသး လၢတၢ်တပလီၢ်ပဒီအပူၤန့ၣ် အဝဲန့ၣ်တဲဖျါထီၣ်ဘၣ်ဝဲဒၣ် အတၢ်ခူသူၣ်အဃိ အဝဲန့ၣ် လီၤမၢ်ကွံာ်ဝဲဒၣ်လၢဒုၣ်ဒါအစုပူၤစ့ၢ်ကီးန့ၣ်လီၤ. အဃိသတးဒီး ဖဲပဝဲပတၢ်အိၣ်မူပူၤ ပအိၣ်မူဖဲပသးအိၣ်ဝဲဒၣ်အနံၣ် 20 ဒီးတုၤလီၤလၢပသးအိၣ် 60 အနံၣ်န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ်ပှၤလၢအဂံၢ်ဆူၣ်ဘါဆူၣ်ကတၢၢ်ဒ်န့ၣ်လီၤ. အဃိသတးဒီး တၢ်ဂံၢ်တၢ်ဘါလၢအအိၣ်ဒီးပှၤသ့ၣ်တဖၣ်န့ၣ် ပကဘၣ်သူအီၤလၢ ယွၤအတၢ်တိာ်ပာ်ပှၤန့ၣ်လီၤ. ဒ်ယွၤဟ့ၣ်စီၤၡံၣ်ၡိၣ်အဂံၢ်အဘါအသိးဒီး ကဲထီၣ် ကမ့ၢ်ဒၣ်ဒ်သိးကကဲထီၣ်ဝဲဒၣ် ပှၤနၤစရ့းဖိလၢယွၤအဂီၢ်လီၤ. ဒီးကမၤပူၤဖျဲးဝဲဒၣ်ပှၤအံၣ်စရ့လးလၢပှၤဖလ့ၡသးဖိအစုပူၤလီၤ. လၢလံာ်စံၣ်ညီၣ်ဃီၣ်အဆၢဖးဒိၣ် 17 ဆၢဖိ 7 ခါန့ၣ် အဝဲ တပာ်လုၢ်ပာ်ပှ့ၤအဂံၢ်အဘါလၢအကကဲထီၣ်ပှၤနၤစရံဖိလၢယွၤအဂီၢ်ဘၣ်. အဝဲန့ၣ်တဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢတၢ်ဒီတဒၢဝဲဒၣ် ပှၤအံၣ်စရ့လးဖိဘၣ်. အဝဲန့ၣ်မၤဖဲးအသး လူၤဖဲးအသးစ့ၢ်ကီးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ဖဲပအိၣ်ဒီးတၢ်ဂံၢ်တၢ်ဘါအဆၢကတီၢ် ပသုတမ့ၢ်ပှၤလၢအမၤတၢ်အၢ ဒီးပအိၣ်ဒီးပဂံၢ်ပဘါအဃိတဂ့ၤ, ပကဟးဆှဲးဝဲဒၣ်တၢ်အၢဖဲပဂံၢ်ဆူၣ်ဘါဆူၣ်အခါ, ဒီးပကမၤလၤကပီၤယွၤလၢပဂံၢ်ပဘါ ဒီးပတၢ်လၢ်လၢအအိၣ်ဒီးပှၤ, ဒီးပကကဲထီၣ်ဝဲဒၣ် တၢ်ဒီတဒၢတၢ်ဂံၢ်တၢ်ဘါလၢပဟံၣ်ဖိဃီဖိဒီးပှၤလၢပဃၢၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်နီၤဖးဖိလွံၢ်ဘီတဘီန့ၣ် ဟးဆှဲးတၢ်အၢဖဲတၢ်အိၣ်မူကဲထီၣ်လိၣ်ထီၣ်အကတီၢ် လံာ် 1 ၡမူၤအ့လး အဆၢဖးဒိၣ် 15 အဆၢဖိ 10 တုၤလၢ 13, ဒီးယွၤအကလုၢ်ကထါအိၣ်ထီၣ်ဝဲဒီး စီၤၡမူၤအ့လးဒီးစံးဝဲဒၣ်, မ့ၢ်ယပာ်စီၤစီလူးလၢစီၤပၤဒီး ယပီၢ်ယၢ်လီၤက့ၤယသးလီၤ. အဂ့ၢ်ဒ်အံၤ, လၢတၢ်ပိာ်ယခံန့ၣ် ဃၣ်ကဒါက့ၤအသးလံဒီး တတိၢ်န့ၢ်ဘၣ်ယတၢ်မၤလိဘၣ်. ဒီးစီၤၡမူၤအ့လးအသးတမူဘၣ်, ဒီးကိးထီၣ်ဘၣ်ဝဲဒၣ် ယွၤသီတနၤကျၢၤလီၤ. ပမ့ၢ်ဘၣ်ကွၢ်န့ၣ် စီၤစီလူးန့ၣ် မ့ၢ်ဝဲဒၣ်ပှၤထူစံာ်ဖိတဂၤလီၤ. ကစၢ်ယွၤကိးထီၣ်လၢအံၣ်စရ့လးဖိ ဒီတကလုာ်အကျါ ဒ်သိးအဝဲကကဲဘၣ်ဝဲဒၣ်အံၣ်စရ့လးဖိအစီၤပၤအဂီၢ်စ့ၢ်ကီးန့ၣ်လီၤ. ဒီးအဝဲကဲထီၣ်ဝဲဒၣ်စီၤပၤအဃိဒီး ပှၤကိးဂၤဒဲးန့ၣ် ကဘၣ်ပာ်ကဲစ့ၢ်ကီးအီၤ, ဒီးကဘၣ်ပာ်ကဲစ့ၢ်ကီးအီၤ, ဒီးကဘၣ်ဒိကနၣ်စ့ၢ်ကီးအဝဲအကလုၢ်စ့ၢ်ကီးန့ၣ်လီၤ. လၢကစၢ်ယွၤအိၣ်ဒီးအီၤအဃိသတးဒီး ဖဲအမၤတၢ်တမံၤလၢ်လၢ်န့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်မၤနၢၤစ့ၢ်ကီးန့ၣ်လီၤ. ဘၣ်ဆၣ်အဝဲန့ၣ် သးပ့ၤနီၣ်ဝဲဒၣ်လၢ အဝဲန့ၣ် ကစၢ်လၢအကဘၣ်ဒိကနၣ်ဒံးဝဲအကလုၢ်န့ၣ် အိၣ်ဒံးဝဲတဂၤစ့ၢ်ကီးန့ၣ်လီၤ. အဃိသတးဒီး လၢတၢ်အံၤန့ၣ် ပမ့ၢ်ဘၣ်ကွၢ်န့ၣ် မ့ၢ်ဝဲဒၣ်လၢပဝဲပှၤကညီအန့ဆၢၣ်တမံၤန့ၣ်လီၤ. ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. လၢပတမ့ၢ်တၢ်နီတမံၤဘၣ်န့ၣ် ပဘၣ်ပာ်သူၣ်ပာ်သး ဒီး ပကဘၣ်ကျဲးစၢးအိၣ်မူတီတီလိၤလိၤတက့ၢ်. ပတၢ်ဆီၣ်လီၤပသး, ပတၢ်ဂုာ်ကျဲးစၢး, ပတၢ်အိၣ်မူတီတီလိၤလိၤသ့ၣ်တဖၣ်အံၤန့ၣ် ဆိၣ်ထီၣ်ပှၤဆူ တၢ်လီၢ်ထီၣ်ထီသ့ဝဲဒၣ်စ့ၢ်ကီးန့ၣ်လီၤ. ပှၤအါဒံအါဂၤန့ၣ် ဖဲအတုၤလၢတၢ်လီၢ်ထီၣ်ထီန့ၣ်ဒီး အဝဲဟဲတုၤလၢအတၢ်ဆီၣ်လီၤအသး, ဟဲတုၤလၢအတၢ်ဂုာ်ကျဲးစၢး, အတၢ်အိၣ်မူတီတီလိၤလိၤန့ၣ် အဝဲသ့ၣ်တဖၣ်သးပ့ၤနီၣ်ကွံာ်ဝဲအိၣ်ဒၣ်စ့ၢ်ကီးန့ၣ်လီၤ. ဖဲန့ၣ် တၢ်ဆိကမိၣ်ဒိၣ်လီၤက့ၤအသးလၢအသးကံၢ်ပူၤ, ဒီးတၢ်ပာ်ထီၣ်ထီအသးသ့ၣ်တဖၣ် ပှဲၤလၢအပူၤဒီး မၤဘၣ်ဝဲဒၣ်တၢ်အၢတၢ်သီသ့ၣ်တဖၣ်အိၣ်စ့ၢ်ကီးလီၤ. လၢတၢ်န့ၣ်အလီၢ်ခံန့ၣ် တၢ်မၤနၢၤအလီၢ်အလၤ အတၢ်ထူးတၢ်တီၤသ့ၣ်တဖၣ် လီၤမၢ်ကွံာ်ဝဲဒၣ်စ့ၢ်ကီးလီၤ. လၢတၢ်န့ၣ်အဃိ မ်ပကဟးဆှဲးသကိးတၢ်အၢ ဖဲပတၢ်အိၣ်မူကဲထီၣ်လိၣ်ထီၣ်အကတီၢ်န့ၣ်တက့ၢ်. တၢ်နီၤဖးဖိယဲၢ်ဘီတဘီ ဟးဆှဲးတၢ်အၢ, တၢ်ဟးဆှဲးတၢ်အၢအဘျုး, လံာ်ယိၤဘးအဆၢဖးဒိၣ် 28 အဆၢဖိ 28, ဒီးစံးဘၣ်ဒၣ်ပှၤကညီ, ကွၢ်ကွၢ်, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့ဒီး တၢ်ဟးထီၣ်ကွံာ်လၢတၢ်အၢန့ၣ် မ့ၢ်တၢ်ကူၣ်တၢ်ဆးလီၤ. တီတီန့ၣ် လံာ်ကတိၤဒိအဆၢဖးဒိၣ် 3 အဆၢဖိ 7, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. လံာ်ကတိၤဒိအဆၢဖးဒိၣ် 15 အဆၢဖိ 11, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့အတၢ်သိၣ်က့ၤသီက့ၤဒီး တၢ်ဆီၣ်လီၤအသးန့ၣ် အိၣ်ဆိးန့ၢ်တၢ်လၤကပီၤတက့ၢ်လီၤ. လံာ်စီဆှံအဆၢသ့ၣ်တဖၣ်အံၤ ပာ်ဖျါထီၣ်ဝဲဒၣ် တၢ်ပျံၤယွၤအခီပညီ, တၢ်ပျံၤယွၤအတၢ်မၤ, တၢ်ပျံၤယွၤအဘျုးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်လၢပဒိးန့ၢ်ဘၣ် လၢပပျံၤယွၤအဃိ ပဟးဆှဲးတၢ်အၢသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ် ယဲၢ်ဘီဖိစ့ၢ်ကီးန့ၣ်လီၤ. တၢတဘီန့ၣ် တၢ်ပျံၤယွၤအဃိ တၢ်ဟးဆှဲးတၢ်အၢ ဒုးကဲထီၣ်ပှၤလၢအမ့ၢ်ပှၤကူၣ်တၢ်သ့သ့ၣ်တဖၣ်န့ၣ်လီၤ. ခံဘီတဘီန့ၣ် တၢ်ပျံၤယွၤအဃိ တၢ်ဟးဆှဲးတၢ်အၢ ဒီတဒၢပှၤလၢတၢ်အၢတၢ်သီ တၢ်ဟးဂူာ်ဟးဂီၤန့ၣ်လီၤ. ဒုးပူၤဒုးဖျဲးစ့ၢ်ကီးပှၤလၢဟံၣ်ဖိဃီဖိ အတၢ်လီၤမုၢ်လီၤဖးစ့ၢ်ကီးန့ၣ်လီၤ. လွံၢ်ဘီတဘီ, သၢဘီတဘီ, တၢ်ပျံၤယွၤအဃိ တၢ်ဟးဆှဲးတၢ်အၢ ဒုးအိၣ်ထီၣ် တၢ်ဘၣ်ယွၤအသး ကဲထီၣ်ဝဲဒၣ် တၢ်မၤမံမၤမုာ်ယွၤအသးဒီး ပဒိးန့ၢ်ဘၣ်ယွၤအတၢ်ကွၢ်မဲာ်, ယွၤအတၢ်ကွၢ်မဲာ်ပှၤ, ဒီး ယွၤအတၢ်အိၣ်ဖှိၣ်မၤစၢၤပှၤ, ယွၤအတၢ်ဂံၢ်တၢ်ဘါတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. လွံၢ်ဘီတဘီန့ၣ် တၢ်ပျံၤယွၤအဃိ တၢ်ဟးဆှဲးတၢ်အၢန့ၣ် ဂ့ၤဝဲလၢယွၤအမဲာ်ညါ, ဒီးဂ့ၤစ့ၢ်ကီးဝဲဒၣ် လၢပှၤကညီအမဲာ်ညါ, ဒီးဟဲစိာ်န့ၢ်စ့ၢ်ကီးပှၤ တၢ်မံၤလၤတၢ်ကပီၤအဂ့ၤစ့ၢ်ကီးန့ၣ်လီၤ. ယဲၢ်ဘီတဘီန့ၣ် တၢ်ပျံၤယွၤအဃိ တၢ်ဟးဆှဲးတၢ်အၢ မၤဂၢၢ်မၤကျၢၤဝဲဒၣ် ပတၢ်မ့ၢ်တၢ် ဒီးဒုးအိၣ်ဂၢၢ်ဆိးကျၢၤဝဲဒၣ် ပတၢ်မၤနၢၤ ဒီးယွၤအတၢ်ဆိၣ်ဂ့ၤ ကအိၣ်ဂၢၢ်ဆိးကျၢၤလၢပလိၤ, ဒီးတုၤလီၤလၢပဖိစိၤလံာ်စိၤစ့ၢ်ကီးန့ၣ်လီၤ. တၢ်ကတိၤလၢခံ, ပှၤလၢအဟးဆှဲးဝဲဒၣ်တၢ်အၢ တၢ်ပျံၤယွၤအဃိသ့ၣ်တဖၣ် သပှၢ်ကတၢၢ်ကကဲထီၣ်ဝဲဒၣ်ပှၤကူၣ်သးသ့န့ၣ်လီၤ. အအံၤမ့ၢ်ဝဲဒၣ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. လၢတၢ်န့ၣ်အဃိ တၢ်လ့ပစီအကတီၢ်န့ၣ် ပကဟးဆှဲးဝဲဒၣ်တၢ်အၢဒီးမၤနၢၤဝဲဒၣ်တၢ်လ့ပစီတက့ၢ်. ဖဲပတူၢ်ဘၣ်ခီၣ်ဘၣ်တၢ်အကတီၢ်န့ၣ် ပကဟးဆှဲးဝဲဒၣ်တၢ်အၢ ဒီးပကမၤနၢၤတၢ်လ့ပစီတက့ၢ်. ဖဲပတူၢ်ဘၣ်ခီၣ်ဘၣ်တၢ်ဝံၤအလီၢ်ခံန့ၣ် တၢ်ဆိၣ်ဂ့ၤလၢပဂီၢ်န့ၣ် ပကဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤခံစးစ့ၢ်ကီးန့ၣ်လီၤ. ဖဲပအိၣ်ဒီးတၢ်ဂံၢ်ဆူၣ်ဘါဆူၣ်အကတီၢ်န့ၣ် ပကဟးဆှဲးတၢ်အၢဒီးကဲထီၣ်ဝဲဒၣ် ပှၤလၢအတၢ်အိၣ်မူကဲဘျုးသ့ၣ်တဖၣ်တက့ၢ်. ဖဲတၢ်အိၣ်မူကဲထီၣ်လိၣ်ထီၣ်အကတီၢ်န့ၣ် ပကဟးဆှဲးဝဲဒၣ်တၢ်အၢ ဒီးမၤတၢ်ဘၣ်ယွၤအသး ဒီးပကကဲထီၣ်လိၣ်ထီၣ်တၢ်အိၣ်ဂၢၢ်ဆိးကျၢၤန့ၣ်လီၤ. မ်ပကဟးဆှဲးသကိးဝဲဒၣ်တၢ်အၢဒီး ကဲထီၣ်ဝဲဒၣ်ပှၤကူၣ်သ့ ဒီးအိၣ်ဂၢၢ်ဆိးကျၢၤလၢယွၤအတၢ်ဆိၣ်ဂ့ၤတၢ်မၤနၢၤအပူၤန့ၣ်တက့ၢ်. မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢကစၢ်ယွၤအကလုၢ်ကထါ ဒိၣ်ဖိဆံးဖိန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤပှၤလၢအဒိကနၣ်တၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.